စံးဘျုးဘၣ်ကစၢ်ယွၤဒိၣ်မးလၢယဒိးန့ၢ်ဘၣ်တၢ်ဆၢကတီၢ်လၢအဂ့ၤ, ဒိးန့ၢ်ဘၣ်တၢ်ဆိၣ်ဂ့ၤ လၢယကဘၣ်ဆၢထၢၣ်ဘၣ်လၢတၢ်လီၤစီဆှံ ဒီးစံးကတိၤဘၣ်ကစၢ်အကလုၢ်ကထါန့ၣ်လီၤ. အဆိကတၢၢ်ဒုး ယအဲၣ်ဒိးစံးဘျုးက့ၤ သရၣ်သမါသ့ၣ်တဖၣ်ကိးဂၤဒဲး လီၤဆီဒၣ်တၢ်လၢပသရၣ်ဒိၣ် ဒီးခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်ကိးဂၤဒဲးလၢပဝဲသ့ၣ် ပသးပှၢ်သ့ၣ်တဖၣ်လၢပတၢ်လဲၤတၢ်က့ၤဘၣ်နီၤ ပသ့ၣ်ညါ ပတၢ်အိၣ်ဆူၣ်အိၣ်ချ့ဒုးတလၢပှဲၤနီတဂၤဘၣ်. ဘၣ်ဆၣ်သနာ်က့ဒီး ပလဲၤတၢ်လၢကစၢ်ယွၤအဂံၢ်အဘါ ဒီးပလဲၤဘၣ်ဂ့ၤဂ့ၤဘၣ်ဘၣ် ဒီးပတၢ်ဟဲက့ၤစ့ၢ်ကီး တၢ်ဘၣ်ယိၣ်ဘၣ်ဘှီဒုးအိၣ်ဝဲဒၣ် ဘၣ်ဆၣ်သနာ်က့ဒီး ပသ့ၣ်ညါလၢကစၢ်ယွၤဆှၢပှၤ ဒီးစးထီၣ်လၢပသရၣ်ဒိၣ်ဒီးပခိၣ်ပနၢ်သရၣ်သမါ ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်ကိးဂၤဒဲး ဘိၣ်ဘံပှၤ ဆီၣ်ထွဲပှၤလၢတၢ်ထုကဖၣ်အဃိသတးဒီး ပပူၤဖျဲးဒီးတၢ်ကီတၢ်ခဲ တၢ်အၢတၢ်သီ ဒီးပဟဲက့ၤတုၤဘၣ်ဂ့ၤဂ့ၤဘၣ်ဘၣ် အိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ဒ်အကြၢးဒီးပှၤအဃိသတးဒီး ပစံးဘျုးကစၢ်ယွၤ ဒီးပစံးဘျုးဘၣ်သုကိးဂၤဒဲးလၢသးဒီဖျၢၣ်န့ၣ်လီၤ. ဒီးတဂီၤညါအံၤစ့ၢ်ကီး ယန့ၢ်ဘၣ်တၢ်ခွဲးတၢ်ယာ်လၢပဖိမုၣ် မၤစၢၤသးဒီး တဲဝဲန့ၣ် သးခိၣ်သးဃံဖီၣ်ဒိၣ်မးဒီး ယတညဲအီၤဘၣ်, ဘၣ်မနုၤလဲၣ်မ့ၢ်ဒၣ်တၢ်ဆိၣ်ဂ့ၤလီၤမ့ၢ်နီၤ. ဒီးယဃုထၢလံာ်စီဆှံတဆၢအံၤ ဘၣ်မနုၤအဃိလဲၣ်န့ၣ် ပကတိၤသကိးတၢ် ယနီၢ်ကစၢ်ဒၣ်ယဲ ကတိၤသကိးတၢ်ဒီးသကိးသ့ၣ်တဖၣ်လၢ အိၣ်လၢတၢ်လီၢ်အယံၤ ဒီးအဝဲသ့ၣ်န့ၣ် တဲပျးမ့ၢ်နီၤ တၢ်ကိၢ်တၢ်ဂီၤ တၢ်ကီတၢ်ခဲသ့ၣ်တဖၣ်အကလုာ်ကလုာ်ဒ်န့ၣ်မ့ၢ်နီၤ. ဒီးပသ့ၣ်ညါလီၤ ပဝဲသ့ၣ်ပမ့ၢ်ပှၤကညီ ကိးဂၤဒဲးဒုး တၢ်ကိၢ်တၢ်ဂီၤ တၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. အဃိသတးဒီး တဒ်သိးလိာ်အသးဘၣ် ဒိးစံးပြံသွါ ပှၤလၢအတၢ်ကိၢ်တၢ်ဂီၤ တၢ်ကီတၢ်ခဲတအိၣ်ဘၣ်ဒုး ယဆိကမိၣ်သးန့ၣ် ကဆှါကစီဒီမ့ၢ်နီၤ. ဒီးယဃုထၢဝဲဒၣ်လံာ်စီဆှံတဆၢအံၤ ဘၣ်မနုၤလဲၣ်န့ၣ် ပတၢ်အိၣ်မူ လီၤဂာ်လၢ ပလဲၤတၢ်လၢကဘီတဘ့ၣ်အပူၤလီၤမ့ၢ်နီၤ. ပမ့ၢ်ဆိကမိၣ်ထံထံဆးဆးန့ၣ် ပကွၢ်ဆၢၣ်မဲာ်တၢ်ကီတၢ်ခဲ ဘၣ်ဃးလၢဟံၣ်ပူၤဃီပူၤမ့ၢ်ဂ့ၤ တၢ်လဲၤတၢ်က့ၤ တၢ်ဖံးတၢ်မၤ ဟံၣ်ဖိဃီဖိ တၢ်ဆူးတၢ်ဆါသ့ၣ်တဖၣ်န့ၣ် ပမ့ၢ်ဒိလီၤလၢ သးသမူအလပီလၢအဘၣ်ပှၤသ့ၣ်တဖၣ်န့ၣ် မ့ၢ်သ့ဝဲဒၣ်န့ၣ်လီၤ. အဃိ ယဃုထၢဘၣ်တၢ်အခိၣ်တီန့ၣ် မ့ၢ်ဝဲဒၣ် ကလံၤမုၢ်လပီလၢပတၢ်အိၣ်မူပူၤတဖၣ် ကလံၤမုၢ်လပီလၢပတၢ်အိၣ်မူပူၤတဖၣ်, လံာ်စီဆှံလၢဖဲမုၢ်ကၢၢ် ပဖိမုၣ်ပှၤပၢၤလီၢ်ဆ့ၣ်နီၤဖးတ့ၢ်ဝဲန့ၣ် ပသ့ၣ်ညါဘၣ်ကိးဂၤဒဲးလီၤ. လၢလံာ်တၢ်သးခုကစီၣ် လွံၢ်ဘ့ၣ်အပူၤန့ၣ် လံာ်မးသဲမ့ၢ်ဂ့ၤ, မၢ်ကူး ဒီးလံာ်လူၤကၣ်မ့ၢ်ဂ့ၤ, ပာ်ဖျါထီၣ်ဝဲတၢ်ဂ့ၢ်တခါအံၤ, ပမ့ၢ်တဆိကမိၣ်ထံထံဆးဆးန့ၣ် ပကဆိကမိၣ်ဒၣ်လၢ အီ ကစၢ်ခရံာ်စံၣ်တဲၤတဲလီၤတၢ်ဝံၤဒီး ပှၤဂီၢ်မုၢ်သ့ၣ်တဖၣ်အိၣ်အါဂၤ အဃိသတးဒီး လဲၤနုာ်လၢကဘီပူၤဒီးအပျဲၢ်အဘီၣ်သ့ၣ်တဖၣ် ဒီးကခီဂာ်ဆူထံဝၤဘးခီတခီန့ၣ်လီၤ. မ့ၢ်ဒၣ်တၢ်ဂ့ၢ်ယိယိဖိန့ၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ဆိကမိၣ်ထံထံဆးဆး ပကသ့ၣ်ညါဘၣ်လၢ ပမၤလိတၢ်အလီၢ်အိၣ်ဝဲဒၣ်လၢတၢ်ဂ့ၢ်တၢ်ကျိၤတခါအံၤအပူၤစ့ၢ်ကီးန့ၣ်လီၤ. အဆိဒု ပကဒုးသ့ၣ်နီၣ်ထီၣ်လီၤပသးလၢ ပီၣ်လဲၣ်ကၤလံၤလါ, တၢ်လၢပီၣ်လဲၣ်ကၤလံၤလါန့ၣ် မ့ၢ်ပှၤမၤညၣ်ဖိသ့ၣ်တဖၣ် မၤအီၣ်မၤအီဝဲဒၣ် ညၣ်ဒီးသဒီၣ်သ့ၣ်တဖၣ် အိၣ်ဝဲဒၣ်အါမးအဃိသတးဒီး ပတဲလၢပပှၤလၢပလံာ်စီဆှံလၢပှၤကညီဒုတဲဝဲဒၣ်လၢပီၣ်လဲၣ်ကၤလံၤလါလီၤ. ဘၣ်ဆၣ်န့ၣ်လၢပယီၤလံာ်စီဆှံန့ၣ် တဲဝဲဒၣ်လၢ အိုင် ဒီးမ့ၢ်ဒၣ်ကွံဖးဒိၣ်တခါမ့ၢ်နီၤ, ကွံဖးဒိၣ်တဖျၢၣ်လၢအထီန့ၣ်အိၣ်ဝဲဒၣ် 13 မံလး, အဒိၣ်ဃီန့ၣ်အိၣ်ဝဲဒၣ် 7 မံလး, ဒီးမ့ၢ်ဝဲဒၣ်ကွံဖးဒိၣ်တဖျၢၣ်လၢ ပှၤဘၣ်ခီလၢချံမ့ၢ်နီၤ, လၢပလံာ်စီဆှံန့ၣ်တဲဝဲဒၣ်လၢကဘီ, ဘၣ်ဆၣ်ဒီးလၢပယီၤလံာ်စီဆှံန့ၣ် တဲဝဲဒၣ်လၢလှေ အဃိသတးဒီး ပဘၣ်သ့ၣ်ညါမ့ၢ်နီၤ, တၢ်မ့ၢ်ဒၣ်တၢ်အခီၣ်အဂီၢ် မ့ၢ်ဒၣ်တၢ်ကွဲးဒ်ပခိၣ်ပနၢ်သ့ၣ်တဖၣ် ယွၤအပှၤစီဆှံသ့ၣ်တဖၣ် ကွဲးဃာ်န့ၢ်ပှၤအသိးဒီး ပထိၣ်သတြီၤဒီးပတဲဘၣ်လီၤပသးန့ၣ်လီၤ. ဒီးတၢ်လၢပီၣ်လဲၣ်ကၤလံၤလါန့ၣ် အဝဲန့ၣ်အိၣ်ဝး ကစၢၢ်သ့ၣ်တဖၣ်အိၣ်ဝးတရံးအီၤမ့ၢ်နီၤ, ကစၢၢ်သ့ၣ်တဖၣ်အိၣ်ဝးတရံးအီၤ, ဒီးအဝဲအိၣ်ဝဲဒၣ်လၢပီၣ်လဲၣ် ထံဖံးခိၣ် အမဲာ်ဖံးခိၣ် ပီၣ်လဲၣ်အမဲာ်ဖံးခိၣ်အဖီလာ်န့ၣ် အပ့ၤ 680, ဒီးအဝဲဖုၣ်န့ၣ်ပီၣ်လဲၣ်အမဲာ်ဖံးခိၣ်မ့ၢ်နီၤ, ဒီး မ့ၢ်လၢကစၢၢ်သ့ၣ်တဖၣ်အိၣ်ဝးတရံးအီၤအဃိန့ၣ် ပထံၣ်ဘၣ်လၢဒ်ပဖးဘၣ်အသိးန့ၣ် လၢ ကလံၤထံးန့ၣ် အိၣ်ဝဲဒၣ်ဒီးကစၢၢ်ဃ့ရမိၣ်, လၢမုၢ်ထီၣ်ခီန့ၣ် အိၣ်ဝဲဒၣ်ဒီး မြေထဲပင်လယ်, မြေထဲပင်လယ် Mediterranean Sea, ဒီးတၢ်လၢကစၢၢ်ဃ့ရမိၣ်တကပၤန့ၣ် မ့ၢ်ဝဲဒၣ်ကလံၤမ့ၣ်အူန့ၣ် မ့ၢ်ဝဲဒၣ်ကလံၤအခုၣ်, ဒီးလၢမြေထဲပင်လယ်တပၤန့ၣ် ကလံၤမ့ၣ်အူန့ၣ် မ့ၢ်ဝဲဒၣ်ကလံၤလၢအကိၢ် အိၣ်ဃုာ်ဒီးထံသဝံသ့ၣ်တဖၣ်, အဃိသတးဒီး ကလံၤအခုၣ်မ့ၣ်အူ, ကလံၤအကိၢ်မ့ၣ်အူ လၢပီၣ်လဲၣ်ကၤလံၤလါအဖီခိၣ် မ့ၢ်တိၢ်နီၣ်လီၤအသးန့ၣ် ကဲထီၣ်ဝဲဒၣ်လပီသ့ဝဲဒၣ်န့ၣ်လီၤ. အဃိသတးဒီး လၢပီၣ်လဲၣ်ကၤလံၤလါအပူၤန့ၣ် ကလံၤမုၢ်ကဲထီၣ်ဝဲဒၣ်သ့သတူၢ်ကလာ် လၢတၢ်တမုာ်လၤအပူၤသ့ဝဲဒၣ်ထီဘိန့ၣ်လီၤ. ဒီးလၢ လံာ်စီဆှံ လံာ်မၤကူးအဆၢဒိၣ် 4 အဆၢဖိ 35 တုၤလၢ 41 န့ၣ် ပထံၣ်ဘၣ်လၢ ကစၢ်ခရံာ်အဝဲစံၣ်တဲၤတဲလီၤတၢ်ဝံၤဒီးန့ၣ် အဝဲဒီးအပျဲၢ်အဘီၣ်သ့ၣ်တဖၣ် ဒိးထီၣ်ဝဲဒၣ်ကဘီဒီးကခီဆူထံဝၤဘးခီန့ၣ်လီၤ. ဒီးဒ်အမ့ၢ်ပှၤကညီ ဟံးန့ၢ်ပှၤကညီအက့ၢ်အဂီၤအသိးဒီး ကလီၤဘှံးလီၤတီၤစ့ၢ်ကီးန့ၣ်လီၤ. မံဝဲဒၣ်လၢကဘီအခံ လၢခိၣ်သခၢၣ်အဖီခိၣ် ဒ်လံာ်စီဆှံပာ်ဖျါထီၣ်ဝဲအသိး ဒီးဖဲန့ၣ်အဆၢကတီၢ်န့ၣ် သတူၢ်ကလာ်န့ၣ် ကလံၤမုၢ်သ့ၣ်တဖၣ်လီၤဝဲ ဒီးတပျုာ်တပျီၤဝဲဒၣ်န့ၣ်လီၤ. အဃိသတးဒီး လၢပတၢ်အိၣ်မူအပူၤန့ၣ် ပကကွၢ်ဒီးပကဟံးန့ၢ်ဘၣ်ဃးတၢ်ဂ့ၢ်တၢ်ကျိၤတခါအံၤ, ယပာ်လီၤဝဲဒၣ်အခိၣ်တီန့ၣ် ကလံၤမုၢ်လပီလၢပတၢ်အိၣ်မူအပူၤ, အဆိကတၢၢ်တဘီန့ၣ် ကလံၤမုၢ်လပီသ့ၣ်တဖၣ်န့ၣ် လၢပတၢ်အိၣ်မူအပူၤန့ၣ် ဟဲဘၣ်ပှၤသတူၢ်ကလာ်သ့ဝဲဒၣ်န့ၣ်လီၤ. လၢတၢ်တဆိကမိၣ်အပူၤန့ၣ် ဟဲဘၣ်ပှၤသတူၢ်ကလာ်သ့ဝဲဒၣ်လီၤ. ပမ့ၢ်ကွၢ်လၢပတၢ်အိၣ်သးလၢပထံပကီၢ်ခဲအံၤအပူၤန့ၣ် လပီလၢဘၣ်ပှၤသ့ၣ်တဖၣ်န့ၣ်မ့ၢ် အါတံၢ်မးလံ ယံာ်တံၢ်မးလံ, ထံဖိကီၢ်ဖိသ့ၣ်တဖၣ် ကလုာ်ဒူၣ်သ့ၣ်တဖၣ် ပပှၤကလုာ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးကလံၤမုၢ်လပီ ကီကီခဲခဲကိၢ်ကိၢ်ဂီၤဂီၤ တုၤလၢမုၢ်မဆါတနံၤအံၤန့ၣ် ပတဲသ့ဝဲဒၣ်လီၤ. ဒီးပမ့ၢ်ကွၢ်လၢလံာ်စီဆှံအတၢ်ပာ်ဖျါ ကစၢ်ခရံာ်အိၣ်လၢကဘီပူၤလီၤ. ကစၢ်ခရံာ်အိၣ်ဒီးပှၤလီၤ. အိၣ်ဒီးအပျဲၢ်အဘီၣ်သ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး ကလံၤမုၢ်ဟဲဘၣ်ဝဲဒၣ် တပျုာ်တပျီၤဝဲဒၣ်ဒိၣ်မးတုၤဒၣ်လဲာ်န့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် ဘၣ်ပျံၤတၢ်ဖုးတၢ်ဒိၣ်မးလီၤ. လၢပတၢ်အိၣ်မူပူၤစ့ၢ်ကီး ပမ့ၢ်ပှၤခရံာ်ဖိ ပတဲလၢပနာ်ကစၢ်ခရံာ်လီၤတံၢ်လီၤဆဲး, ကစၢ်ခရံာ်အိၣ်ဒီးပှၤ, ဘၣ်ဆၣ်ဒီးခီဖျိလၢပဘၣ်ကွၢ်ဆၢၣ်မဲာ် ကလံၤမုၢ်လပီလၢအမ့ၢ်တၢ်ကိၢ်တၢ်ဂီၤအကလုာ်ကလုာ်သ့ၣ်တဖၣ်အဃိသတးဒီး ပပျံၤတၢ်သ့, ဒီးပဘၣ်ယိၣ်တၢ်သ့, ပတၢ်ဆိကမိၣ်ကဘၣ်ဆှၢက့ၤပှၤဒ်လဲၣ်န့ၣ် ကစၢ်ခရံာ်အိၣ်ဒီးပှၤလီၤ. ပဘူၣ်ထူဘါယွၤလီၤ. ပပာ်ဒိၣ်ကစၢ်ယွၤလီၤ. ပလဲၤတၢ်ဒီးကစၢ်ယွၤလီၤ. ဘၣ်ဆၣ်ဒီးလၢပတၢ်အိၣ်မူပူၤန့ၣ် ကစၢ်ယွၤအိၣ်ဒီးပှၤအဖၢမုၢ်ဒၣ်လဲာ်န့ၣ် လပီသ့ၣ်တဖၣ်ဟဲဘၣ်ပှၤသ့ဝဲဒၣ်န့ၣ်လီၤ. တၢ်ကီတၢ်ခဲသ့ၣ်တဖၣ်ကအိၣ်ထီၣ်ဝဲ, ဘၣ်ဆၣ်ဒီးပဝဲသ့ၣ်ပှၤခရံာ်ဖိသ့ၣ်တဖၣ် ပဘၣ်သ့ၣ်ညါလီၤပသးလၢ ကစၢ်ခရံာ်အိၣ်ဒီးပှၤ, ကစၢ်ယွၤအိၣ်ဒီးပှၤန့ၣ်လီၤ. ပှၤတနီၤနီၤန့ၣ် အိၣ်ဒီးတၢ်စူၢ်ကမၣ်နာ်ကမၣ်သ့ဝဲဒၣ် ခီဖျိလၢတၢ်သိၣ်တၢ်သီအကလုာ်ကလုာ်သ့ၣ်တဖၣ်ဟဲပၢၢ်ထီၣ်ဝဲဒၣ်မ့ၢ်နီၤ. ပှၤခရံာ်ဖိန့ၣ်တဘၣ်ဖှီၣ်ဘၣ်. ပှၤခရံာ်ဖိန့ၣ် တၢ်ခဲလၢာ်န့ၣ်ကဘၣ်လီၢ်ဘၣ်စးဝဲ, ပှၤခရံာ်ဖိန့ၣ်တဘၣ်ဆူးဘၣ်ဆါဘၣ်. တၢ်သ့ၣ်တဖၣ်န့ၣ် တၢ်သိၣ်ကမၣ်သီကမၣ်သ့ၣ်တဖၣ်ပၢၢ်ထီၣ်ဝဲဒၣ်. ဘၣ်ဆၣ်သနာ်က့ဒီး ပမ့ၢ်ဖးပလံာ်စီဆှံလၢ ကစၢ်ယွၤအကလုၢ်ကထါန့ၣ် ပကထံၣ်ဘၣ်လီၤ. လၢလံာ်စီဆှံပူၤန့ၣ် ယွၤအပှၤဃုထၢသ့ၣ်တဖၣ်, ယွၤအပှၤစီဆှံသ့ၣ်တဖၣ်, ပှၤလၢသန့ၤသးလၢကစၢ်ယွၤ လဲၤတၢ်ဒီးကစၢ်ယွၤသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤတၢ်ကီတၢ်ခဲ ကလံၤမုၢ်လပီသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပမ့ၢ်ကွၢ်စီၤယိၤသးအတၢ်အိၣ်မူ တၢ်ကမၣ်တအိၣ်တၢ်နီတမံၤဘၣ်. ဘၣ်ဆၣ်ဒီးတၢ်အိၣ်မူန့ၣ်ကီခဲဝဲ, ဒီပုၢ်ဝဲၢ်ဆါကွံာ်အီၤ, ဘၣ်ကဲထီၣ်ကုၢ်, ဘၣ်လီၤဘၣ်ဃိာ်လၢတတီတလိၤ ဒ်န့ၣ်အိၣ်ဝဲ. စီၤယိၤဘးအတၢ်အိၣ်မူစ့ၢ်ကီး တၢ်ကမၣ်တအိၣ်တၢ်နီတမံၤဘၣ်. မ့ၢ်ပှၤတဂၤလၢအဲၣ်ယွၤပျံၤယွၤ သန့ၤသးလၢယွၤ, မ့ၢ်ပှၤအတီအလိၤ, ဘၣ်ဆၣ်ဒီးကလံၤမုၢ်လပီလၢဆီၣ်သနံးအီၤန့ၣ်နးဒိၣ်မး, ဒီးတကးဘၣ် သရၣ်ဖးဒိၣ်စီၤပီလူးအနီၢ်ကစၢ်ဒၣ်ဝဲ မၤတၢ်သးခုကစီၣ်လီၤ. ဟ့ၣ်လီၤသးမျးကယၤပှဲၤပှဲၤလီၤ. ဂုာ်ကျဲးစၢးအဂ့ၤကတၢၢ်လီၤ. ဘၣ်တၢ်တီၢ်အီၤ, ဘၣ်တၢ်ဖီၣ်ဃာ်အီၤ ဆှၢဃာ်အီၤ, ဘၣ်တၢ်မၤအၢမၤနးအီၤ, ဘၣ်တၢ်ပၢနုာ်အီၤလၢဃိာ်ပူၤ, တၢ်သ့ၣ်တဖၣ်အံၤမ့ၢ်စ့ၢ်ကီး သရၣ်ဖးဒိၣ်စီၤပီလူး ဘၣ်ကွၢ်ဆၢၣ်မဲာ် တၢ်အိၣ်မူအလပီကီကီခဲခဲသ့ၣ်တဖၣ်န့ၣ်လီၤ. ဒီးယွၤ ကစၢ်ခရံာ်အတၢ်မၢဖိသ့ၣ်တဖၣ်ဒၣ်လဲာ်န့ၣ် စီၤယူဒၤအံၣ်စကၤရံၤအိၣ်ဒုးတပာ်ဘၣ်ဘၣ်နီၤ. တၢ်မၢဖိအဂုၤအဂၤသ့ၣ်တဖၣ် အဝဲသ့ၣ်တဖၣ်န့ၣ် တုၤတၢ် ခီဖျိလၢမၤတၢ်သးခုကစီၣ်အဃိသတးဒီး ပှၤမၤအၢမၤနးအဝဲသ့ၣ်အကလုာ်ကလုာ်, ပှၤမၤသံမၤဝီအဝဲသ့ၣ်ယဲၢ်ယဲၢ်ဆဲးဆဲးလီၤ. ကဲထီၣ်ဝဲဒၣ် မၤထူရၤသ့ၣ်တဖၣ် ဘၣ်သံဝဲဒ်သိးမၤထူရၤသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ထဲစီၤယိၤဟၣ်တဂၤလီၤ. အဝဲတသံဘၣ်ဒ်န့ၣ်ဘၣ်. ဘၣ်ဆၣ်သနာ်က့ဒီး အဝဲနာ်က့တဘီၣ်ဘၣ်. ဘၣ်တၢ်ဆှၢကွံာ်အီၤလၢ ပာ်မူ ကီၢ်ပာ်မူအပူၤ ဘၣ်အိၣ်ထဲတဂၤလီၤ. အထံကၢၣ် ဒီးတၢ်ကီတၢ်ခဲစ့ၢ်ကီးအိၣ်ဒီးအီၤန့ၣ်လီၤ. အဃိသတးဒီးပဘၣ်သ့ၣ်ညါ ပအိၣ်ဒီးကစၢ်ယွၤအိၣ်ဒီးပှၤ, ပသန့ၤပသးလၢကစၢ်ယွၤ, ဘၣ်ဆၣ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲလၢအမ့ၢ် ပတၢ်အိၣ်မူအလပီသ့ၣ်တဖၣ်န့ၣ် ဘၣ်ပှၤသ့ဝဲဒၣ်လီၤ. ဒီးကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် တတဲပှၤလၢ ပှၤခရံာ်ဖိအတၢ်အိၣ်မူန့ၣ် လဲၤအသးဘျ့ဘျ့ဆှီဆှီ ပမ့ၢ်တဲလၢပယီၤကျိာ်န့ၣ် ပန်းခင်းလမ်း, ယုံကြည်သူရဲ့အသက်တာဟာ ပန်းခင်းလမ်းဖြစ်တယ်လို့ သခင်ခရစ်တော်က ကျမတို့ကို မပြောထားပါဘူး. လၢ လံာ်စီဆှံပူၤန့ၣ် ကစၢ်ခရံာ်တဲပှၤလီၤ လၢဟီၣ်ခိၣ်သုကဘၣ်အဖှီၣ်လီၤ. ဘၣ်ဆၣ်ဒီးကစၢ်ခရံာ်မ့ၢ်ကစၢ်လၢအမၤနၢၤဟီၣ်ခိၣ်အဃိသတးဒီး ပတဘၣ်ပျံၤဘၣ်တဲပှၤလီၤ. နာ်က့ဒီးပမ့ၢ်ပှၤဟီၣ်ခိၣ်ဖိ ပဂံၢ်စၢ်ဘါစၢ်ဒီး ပပျံၤတၢ်သ့ဘၣ်နီၤ. ပပျံၤတၢ်ဘၣ်ဆၣ်သနာ်က့ဒီး အလီၢ်အိၣ်ဝဲဒၣ်လၢပကသ့ၣ်ညါလီၤပသး ကစၢ်ယွၤအိၣ်ဒီးပှၤ, ဒီး တၢ်သန့ၤပသးအလီၢ်မ့ၢ်ဝဲဒၣ်ကစၢ်ယွၤန့ၣ် ပကဘၣ်သ့ၣ်ညါလီၤပသးလီၤ. မးသဲ 28 အဆၢဖိ 20 န့ၣ် ကစၢ်ခရံာ် ကစၢ်ယွၤတဲပှၤနီၤ, ယအိၣ်ဒီးသု ကိးမုၢ်နံၤမုၢ်နၤဒဲး တုၤလၢတၢ်အစိၤကတၢၢ်လီၤ. တမ့ၢ်ယကအိၣ်ဒီးသုဘၣ်, မ့မ့ၢ်တခီန့ၣ် မ့ၢ်ဝဲဒၣ်ယအိၣ်ဒီးသု အဃိသတးဒီး ပဘၣ်သ့ၣ်ညါလၢကစၢ်ယွၤအိၣ်ဒီးပှၤထီဘိလီၤ. ဘၣ်ဆၣ်ဒီးလၢကစၢ်ယွၤအိၣ်ဒီးပှၤအပူၤဒၣ်လဲာ်န့ၣ် ပဘၣ်ကွၢ်ဆၢၣ်မဲာ် တၢ်အိၣ်မူအလပီတၢ်ကီတၢ်ခဲသ့ၣ်တဖၣ်သ့ဝဲ, နာ်က့ဒီး ပတၢ်သန့ၤပသးအလီၢ် မ့ၢ်ကစၢ်ယွၤအိၣ်ဘူးဒီးပှၤထီဘိန့ၣ် ပသးဒ့ဒီအလီၢ်တအိၣ်ဘၣ်. ဒီးအါစုအါဘျီန့ၣ် ပသးဒ့ဒီလၢတၢ်ပျံၤတၢ်ဖုးသ့ၣ်တဖၣ်အိၣ်ဝဲဒၣ် တၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်အဃိဒီး ပတၢ်ဆိကမိၣ်ဆှၢကမၣ်ပှၤသ့ဝဲဒၣ်န့ၣ်လီၤ. မ့မ့ၢ်လၢလံာ်မးသဲဒီးလံာ်လူၤကၣ်အပူၤန့ၣ် တပာ်ဖျါဝဲ ဒ်သိးလံာ်မၤကူးအပူၤဘၣ်. လံာ်မၤကူးအပူၤန့ၣ် တုၤအပျဲၢ်အဘီၣ်သ့ၣ်တဖၣ်န့ၣ် ပျံၤတၢ်ဒိၣ်ဒိၣ်ကလဲာ်ဒီး လပီသ့ၣ်တဖၣ်တပျုာ်တပျီၤ တဘျီဃီန့ၣ် အဝဲသ့ၣ်န့ၣ်တဲဝဲဒၣ်တၢ်ကတိၤဖိန့ၣ် လဲၤကိးဂဲၤဆၢထၢၣ်ဝဲဒၣ်ကစၢ်ခရံာ် ဒီးတဲဝဲဒၣ်ကစၢ်ဧၢ, ပကဟးဂီၤန့ၣ် မ့ၢ်နတပာ်လၢတၢ်နီတမံၤဘၣ်ဧါ. ဖျါဝဲဒၣ်လၢ အဝဲသ့ၣ်န့ၣ် ဆိကမိၣ်လၢကစၢ်ခရံာ် တမၤတၢ်လၢအဝဲသ့ၣ်အဂီၢ်တၢ်နီတမံၤဘၣ်, မၤတၢ်တသ့နီတမံၤဘၣ်လီၤ. ဘၣ်ဆၣ်ဒီးမ့မ့ၢ်လၢပယီၤအလံာ်စီဆှံန့ၣ် တဲဝဲဒၣ်လၢ လျစ်လျူရှုသောစိတ် ရှိတော်မူသလော. လျစ်လျူရှုတယ်ဆိုတာ ဃၣ်ဒူချၢအသးလီၤ. တကနၣ်နီတမံၤဘၣ် ဒ်န့ၣ်စ့ၢ်ဘၣ်နီၤ. မ့မ့ၢ်လၢ လံာ်မးသဲဒီးလံာ်လူၤကၣ်န့ၣ် တဲဒၣ်လၢပကဟးဂီၤဘၣ်နီၤ. ဖဲအံၤတခီန့ၣ် ဖျါဒ်သိးလၢ အပျဲၢ်အဘီၣ်သ့ၣ်တဖၣ်န့ၣ် အဲၣ်ဒိးဆိကမိၣ်ကမၣ်ဝဲဒၣ်ကစၢ်ခရံာ်အိၣ်ဝဲဒၣ်န့ၣ်လီၤ. အနီၢ်ကီၢ်န့ၣ် တမ့ၢ်လၢပကဘၣ်ဆိကမိၣ်ဒ်န့ၣ်ဘၣ်. တၢ်ပျံၤတၢ်ဖုးသ့ၣ်တဖၣ် တၢ်ဘၣ်ယိၣ်သ့ၣ်တဖၣ် လုၢ်ဘၢပှၤအဃိသတးဒီး ပတၢ်နာ်ကဒံကဒါအဃိသတးဒီး ပတၢ်ဆိကမိၣ်သ့ၣ်တဖၣ် ဆှၢပှၤဒ်န့ၣ်သ့ဝဲဒၣ်န့ၣ်လီၤ. ဘၣ်ဆၣ်ဒီး အလီၢ်အိၣ်ဝဲဒၣ်လၢပကဘၣ် ပမ့ၢ်တုၤလၢတၢ်ကိၢ်တၢ်ဂီၤ တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီဒ်န့ၣ်န့ၣ် ပတၢ်ဆိကမိၣ်သုတကဒံကဒါတဂ့ၤ. ဒ်ပမ့ၢ်ပှၤစူၢ်တၢ်နာ်တၢ်သ့ၣ်တဖၣ်အသိးဒီး ပကဃၣ်ပသးလၢကစၢ်အအိၣ် ဒီးပက အိၣ်ဒီးတၢ်သန့ၤပသး, ပကဃ့တၢ်မၤစၢၤလၢကစၢ်, ပကဒိးန့ၢ်က့ၤတၢ်သူၣ်ဂၢၢ်သးကျၢၤသပှၢ်ကတၢၢ်လီၤ. ခံတံၤမသ့း အဆၢဒိၣ် 1 အဆၢဖိ 7 န့ၣ် ကစၢ်ယွၤတဲပှၤနီၤ, တဟ့ၣ်ပှၤသးလၢအပျံၤတၢ်ဘၣ်, မ့မ့ၢ်တခီန့ၣ် ဟ့ၣ်ပှၤသးလၢအအိၣ်ဒီးတၢ်စိတၢ်ကမီၤ, အအိၣ်ဒီးတၢ်အဲၣ်တၢ်ကွံ, အအိၣ်ဒီးတၢ်သူၣ်ဂၢၢ်သးကျၢၤလီၤ. အလီၢ်အိၣ်ဝဲဒၣ်လၢ ပကဘၣ်ပာ်ဂံၢ်ပာ်ဘါလၢကစၢ်, ဒီးပကမ့ၢ်ပှၤသ့ၣ်တဖၣ်လၢထီဘိ ကစၢ်အကလုၢ်ကထါမ့ၢ်အိၣ်လၢပပူၤ, ပမ့ၢ်ဖး ဒီးပမ့ၢ်တိၢ်န့ၢ်ဒီး တၢ်ကီတၢ်ခဲမ့ၢ်ဘၣ်ပှၤ ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ကစၢ်အကလုၢ်ကထါသ့ၣ်တဖၣ်န့ၣ် ကဒုးသ့ၣ်နီၣ်ထီၣ်က့ၤပှၤ, ပကဆိကမိၣ်ထီၣ်က့ၤ ဒီးပကဟံးန့ၢ်က့ၤတၢ်ဂံၢ်တၢ်ဘါလၢ ကစၢ်အအိၣ်န့ၣ် မ့ၢ်ပဝဲသ့ၣ်ပှၤခရံာ်ဖိသ့ၣ်တဖၣ် ပတၢ်ကြၢးအိၣ်အသးန့ၣ်လီၤ. ဒီးခံမံၤတမံၤန့ၣ် လၢကလံၤမုၢ်သီၣ်ဂီၤမုၢ်သ့ၣ်တဖၣ်န့ၣ် ဆှၢက့ၤပှၤဆူကစၢ်အအိၣ်, ဒ်သိးပကဃၣ်က့ၤပသးဆူကစၢ်အအိၣ်လီၤ. ပဝဲသ့ၣ်ပှၤကညီသ့ၣ်တဖၣ် ကစၢ်ယွၤဟ့ၣ်ပှၤတၤလၣ်ဖိသ့ၣ်တဖၣ် ပအိၣ်ဒီးပတၢ်ကူၣ်ဘၣ်ကူၣ်သ့, ပအိၣ်ဒီးပတၢ်သ့ၣ်ညါ, ပအိၣ်ဒီးပတၢ်ဖံးတၢ်မၤသ့ၣ်တဖၣ်, ပလဲၤက့ၤဖံးမၤ, ဖဲပမၤသ့န့ၣ် ပဆိကမိၣ်လီၤပသးလၢ ယမၤသ့လီၤ, ယမၤန့ၢ်လီၤ, ပဂံၢ်ကျၢၤစၢး, ပသးပ့ၤနီၣ်လၢ ပာ်ဒိၣ်ကစၢ်လၢတၢ်ဆံးဆံးဖိအပူၤဒၣ်လဲာ်န့ၣ် ပသးပ့ၤနီၣ်ပာ်ဒိၣ်ကစၢ်ယွၤ, အဃိသတးဒီး ပဘၣ်ကွၢ်ဆၢၣ်မဲာ်ဒီး တၢ်ကိၢ်တၢ်ဂီၤတၢ်ကီတၢ်ခဲသ့ဝဲ, နာ်က့ဒီးတုၤလၢ ပသးလီၤဘှါလံ ပမၤတသ့လၢၤဘၣ်မး ပသ့ၣ်နီၣ်ထီၣ်အီၤ, ပဘၣ်သုးဘူးဃီၤပသးဆူကစၢ်ယွၤအအိၣ်လီၤ. ကစၢ်ယွၤန့ၣ် လၢလံာ်စီဆှံဖဲမ့ၢ်ကပမၤလိန့ၣ် ကစၢ်ခရံာ်န့ၣ်မံလၢကဘီအခံ ဒီးလပီကဲထီၣ်အသး, ဘၣ်ဆၣ်သနာ်က့ဒီး ကစၢ်ခရံာ်န့ၣ် အနၢ်တဃၢဘၣ်, နၢ်ဟူဝဲ, ပမ့ၢ်ဆိကမိၣ်ထီၣ်လၢပတၢ်အိၣ်မူပူၤ ဖိသၣ်ဖိတဂၤလၢအီနုၢ်ဖိတဂၤန့ၣ် ဟၢဖၢမ့ၢ်သးဝံၤန့ၣ် ကဟီၣ်လီၤ. မ့ၢ်ဟီၣ်န့ၣ် မိၢ်လၢဒုးအီနုၢ်အဖိန့ၣ် ခီဖျိလၢတၢ်ဘျးစဲလီၤအသးအိၣ်ဝဲဒၣ်အဃိသတးဒီး မိၢ်န့ၣ်သ့ၣ်ညါလီၤ ဆၢကတီၢ်ခဲအံၤဒုး ယဖိကဟီၣ်လံ, ယဖိကသါဝံၤလံ, ယကဘၣ်ဒုးအီနုၢ်လီၤ. အဝဲန့ၣ် မိၢ်သ့ၣ်တဖၣ်ကသ့ၣ်ညါ, ဒီးလၢ သိဖိတဒု မ့ၢ်လီၤဖးဒီးအသကိးသ့ၣ်တဖၣ် ဒီးမ့ၢ်ဟးဖျိးန့ၣ် ကကိးလီၤ. ဒီးပှၤကွၢ်သိ ကယူၤစဲးအသိလီၤ, သ့ၣ်ညါအသိလီၤ, သိကိးလံ နၢ်ဟူလီၤ, ဒီးလဲၤကိးက့ၤအသိလီၤ. ဒ်န့ၣ်အတၢလီၤ. ကလံၤမုၢ်သီၣ်ဂီၤမုၢ်လီၤတဘျီဃီန့ၣ် ပှၤ ကစၢ်အပျဲၢ်အဘီၣ်သ့ၣ်တဖၣ်န့ၣ် ပျံၤတၢ်ဖုးတၢ်ဒီးကိးကလုာ်ကိးကလီလီၤ. ကစၢ်နၢ်ဟူ, ကစၢ်သ့ၣ်ညါပာ်စၢၤဝဲဒၣ်ထံထံဆးဆးလီၤ. အဃိသတးဒီး ကစၢ်ဂဲၤဆၢထၢၣ် ဒီးဒူကလံၤသ့ၣ်တဖၣ် လပီသ့ၣ်တဖၣ်အလိၤ, ဒီးကလံၤသ့ၣ်တဖၣ်အိၣ်ဂၢၢ်ဝဲတၢ်ခဲလၢာ်ဘၣ်လီၤဘၣ်စးဝဲန့ၣ်လီၤ. ဝံယၡါယၤ အဆၢဒိၣ် 59 အဆၢဖိ 1 န့ၣ် ကစၢ်ယွၤန့ၣ် အနၢ်တဃၢ တုၤလၢတမၤစၢၤပှၤတသ့ဘၣ်, အစုတဖုၣ် တုၤလၢမၤစၢၤပှၤတသ့ဘၣ်န့ၣ်တမ့ၢ်ဘၣ်နီၤ. ဝံယၡါယၤ အဆၢဒိၣ် 59 အဆၢဖိ 1 န့ၣ် တဲဘၣ်ပှၤဒ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ် အလီၢ်အိၣ်ဝဲဒၣ်လၢ ပဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤတၢ်ကီတၢ်ခဲ, တၢ်ကလံၤမုၢ်လပီသ့ၣ်တဖၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ပဘၣ်သုးဘူးဃီၤပသးဆူကစၢ်ယွၤအအိၣ်အါထီၣ်, ဒီးပကဘၣ်ဃ့ဘါထုကဖၣ် ဃ့တၢ်မၤစၢၤ, ကစၢ်အိၣ်လၢပကပၤလီၤ, နၢ်ဟူ, ကစၢ်ဒိကနၣ်ပတၢ်ထုကဖၣ်, ဒီးကဟ့ၣ်က့ၤပှၤတၢ်မၤစၢၤ, ဒီးကမၤစၢၤက့ၤပှၤ, ကဟ့ၣ်က့ၤပှၤတၢ်သူၣ်မံသးမုာ်, တၢ်သူၣ်ဂၢၢ်သးကျၢၤန့ၣ် ပသးဒ့ဒီအလီၢ်တအိၣ်ဘၣ်. အသီတခါန့ၣ် ကစၢ်ခရံာ်န့ၣ်မ့ၢ်ကစၢ်တဂၤလၢအမၤနၢၤကလံၤမုၢ်လပီသ့ၣ်တဖၣ်န့ၣ်လီၤ. ကစၢ်ခရံာ်အဝဲ ဒူကလံၤဒီးလပီသ့ၣ်တဖၣ်အလိၤ, ဒီးတၢ်အိၣ်ဂၢၢ်အိၣ်ကျၢၤခဲလၢာ်ခဲဆ့လီၤ. လၢပတၢ်အိၣ်မူအပူၤစ့ၢ်ကီး ကလံၤမုၢ်သ့ၣ်တဖၣ်ဟဲဘၣ်ပှၤတခါတခါန့ၣ် ပသ့ၣ်ညါကိးဂၤဒဲးလီၤ. တုၤလၢမုၢ်မဆါတနံၤအံၤ တၢ်ဂၢၢ်တၢ်ကျၢၤတအိၣ်ဘၣ်, တၢ်ဖံးအီၣ်မၤအီၣ်ကီခဲ, တၢ်လဲၤတၢ်က့ၤကီခဲ, လီၤပျံၤလီၤဖုးဒိၣ်မး, ဘၣ်ဆၣ်သနာ်က့ဒီး ဒ်ပမ့ၢ်ပှၤခရံာ်ဖိသ့ၣ်တဖၣ်အသိးဒီး ပဘၣ်သ့ၣ်ညါလၢ ကစၢ်လၢပဘါအီၤတဂၤန့ၣ် မၤနၢၤတၢ်ခဲလၢာ်လီၤ, ဒိးန့ၢ်တၢ်ခဲလၢာ်လီၤ. ပမ့ၢ်တဲလၢပယီၤကျိာ်န့ၣ် အရာအားလုံးကို ဘုရားသခင်က ထိန်းချုပ်နိုင်တယ်။ အရာအားလုံးကို ပိုင်စိုးနိုင်တယ်။ အဃိသတးဒီး ပဝဲသ့ၣ်တဖၣ်န့ၣ် ပပျံၤတၢ်အလီၢ်တအိၣ်ဘၣ်. ပပျံၤဒုးပပျံၤဘၣ်နီၤ, ဘၣ်ဆၣ်သနာ်က့န့ၣ် ပဘၣ်သ့ၣ်ညါလီၤပသး ကစၢ်ယွၤမၤစၢၤပှၤသ့လီၤ. အဃိသတးဒီး ပကဘၣ်သုးဘူးဃီၤပသးလၢကစၢ်ယွၤအအိၣ်ဘူးဘူးတံၢ်တံၢ်, ပကဘၣ်အိၣ်စဲဘူးဒီးကစၢ်ယွၤ ဒ်သိးပကမၤနၢၤ တၢ်အိၣ်မူအလပီ တၢ်ကီတၢ်ခဲကလံၤမုၢ်သ့ၣ်တဖၣ်န့ၣ်လီၤ. ပမ့တမ့ၢ်ပှၤလၢမၤဒ်န့ၣ်သ့ၣ်တဖၣ်န့ၣ် ပတၢ်ဆိကမိၣ်ကဆှၢပှၤလၢကျဲလၢအကမၣ်န့ၣ်လီၤ. ဒီးကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် ကလံၤမုၢ်ဟဲဒိၣ်ဒိၣ်ကလဲာ်ဒီး လၢကဘီပူၤန့ၣ် ထံပှဲၤဝဲလီၤ. ပဝဲသ့ၣ်တဖၣ်စ့ၢ်ကီး လၢပတၢ်အိၣ်မူအပူၤန့ၣ် ပဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤ တၢ်ကီတၢ်ခဲသ့ၣ်တဖၣ်လီၤ. ဒီးထံလၢအမ့ၢ်တၢ်ကီတၢ်ခဲ တၢ်ကိၢ်တၢ်ဂီၤသ့ၣ်တဖၣ်စ့ၢ်ကီး ကပှဲၤလၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ဘၣ်ဆၣ်ဒီး ကစၢ်ခရံာ်အိၣ်လၢကဘီတဘ့ၣ်န့ၣ် အပူၤအဃိသတးဒီး အပျဲၢ်အဘီၣ်သ့ၣ်တဖၣ်ဒီးကစၢ်ခရံာ် ဒိးဝဲဒၣ်ကဘီတဘ့ၣ်န့ၣ် တလီၤဘျၢဘၣ်. ဘၣ်မနုၤဃိလၢတလီၤဘျၢလဲၣ်, ကစၢ်ခရံာ်လၢအမ့ၢ်ကစၢ်ယွၤအဖိခွါလၢအမၤတၢ်ဘၣ်ကစၢ်ယွၤအသးတဂၤအိၣ်လၢပကဘီပူၤ, ပဝဲသ့ၣ်တဖၣ်စ့ၢ်ကီး ပသးသမူအချံ ပသးသမူအကဘီန့ၣ် ကစၢ်ယွၤမ့ၢ်အိၣ်သကိးပှၤန့ၣ် တလီၤဘျၢနီတဘျီဘၣ်. အဝဲန့ၣ် ဒုးယနီၢ်ကစၢ်ဒၣ်ယဲ ယနာ်လီၤတံၢ်လီၤဆဲးဒီး ယတဲဒုဒုဘူးဝဲဒၣ်န့ၣ်လီၤ. ဘၣ်မနုၤလဲၣ် ပတၢ်ကီတၢ်ခဲသ့ၣ်တဖၣ်န့ၣ်အိၣ်ဝဲဒၣ်လီၤ. ကစၢ်ခရံာ်မ့ၢ်တအိၣ်လၢပတၢ်အိၣ်မူပူၤ, ဒီးကစၢ်ခရံာ်အိၣ်လၢပတၢ်အိၣ်မူပူၤန့ၣ် မ့ၢ်တၢ်အိၣ်မူခံခါလၢလီၤဆီဝဲဒၣ်သ့ဝဲဒၣ်န့ၣ်လီၤ. ကစၢ်ခရံာ်တအိၣ်ဘၣ် တၢ်သန့ၤပသးအလီၢ်တအိၣ်ဘၣ် တၢ်ဟးဂီၤန့ၣ် ပကတုၤသပှၢ်ကတၢၢ်လီၤ. ဘၣ်ဆၣ်ဒီးကစၢ်ခရံာ်မ့ၢ်အိၣ်လၢပတၢ်အိၣ်မူအချံပူၤ, ဒီးမ့ၢ်အိၣ်ဒီးပှၤ မ့ၢ်လဲၤတၢ်ဒီးပှၤ, တဘျီလၢ်လၢ်လၢပကိးထီၣ်အီၤ, တဘျီလၢ်လၢ်လၢပဃ့တၢ်မၤစၢၤန့ၣ် အဝဲကမၤစၢၤပှၤ, ပသးသမူအချံဖိ ပသးသမူအကဘီဖိသ့ၣ်တဖၣ်န့ၣ် တလီၤဘျၢနီတဘျီဘၣ်, ကတုၤလၢတၢ်အုၣ်က့ၤခီၣ်က့ၤန့ၣ် ပသးဒ့ဒီအလီၢ်တအိၣ်ဘၣ်. ပမ့ၢ်ကွၢ်လၢ ဝံယၡါယၤ အဆၢဒိၣ် 43 အဆၢဖိ 1, 2 န့ၣ်, ဒီးခဲကနံၣ်အံၤ ယွၤလၢအတ့လီၤနၤ ယၤကိာ်ဧၢ, ဒီးမၤနၤ အံၣ်စရ့လးဧၢ, စံးဒ်အံၤ, ပျံၤတၢ်တဂ့ၤ. အဂ့ၢ်ဒ်အံၤ, ယပှ့ၤက့ၤလံနၤလီၤ. ယကိးလံနၤလၢနမံၤလီၤ. နမ့ၢ်ယတၢ်လီၤ. တုၤနခီဂာ်ထံန့ၣ်ဒီးယကအိၣ်ဒီးနၤ, ဒီးတုၤနခီဂာ်ထံမိၢ်ပှၢ်ဒီးတလုၢ်ဘၢဘၣ်နၤဘၣ်. တုၤနခီဂာ်မ့ၣ်အူဒီး မ့ၣ်အူတအီၣ်ဘၣ်နၤဘၣ်, ဒီးမ့ၣ်လးတကိၢ်ဃံၣ်ကိၢ်ဃဲၣ်ဘၣ်နၤဘၣ်. အဃိသတးဒီး လၢပတၢ်အိၣ်မူအပူၤန့ၣ် တၢ်ကွၢ်ဆၢၣ်မဲာ်ကအိၣ်ဝဲဒၣ် အကလုာ်ကလုာ်လီၤ. ဒီးဟဲဘၣ်ပှၤသတူၢ်ကလာ်သ့ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး ပဘၣ်သ့ၣ်ညါလၢကစၢ်အိၣ်ဒီးပှၤထီဘိ, ကစၢ်အိၣ်လၢပကပၤ, အဝဲမုၢ်လၢ်လၢပကသုးဘူးပသးဆူအအိၣ်, ပကသန့ၤပသးလၢအီၤ, ဒီးကစၢ်လၢအအိၣ်ဒီးပှၤတဂၤန့ၣ် မ့ၢ်ဝဲဒၣ် အ့မၤနူၤအ့လး. အဃိသတးဒီး ပကအးလီၤပတၢ်အိၣ်မူလၢအစုပူၤ, ဒီးပကလဲၤတၢ်လၢကစၢ်အတၢ်ပၢဆှၢပှၤအစုပူၤ, တၢ်ကိၢ်တၢ်ဂီၤ တၢ်ကီတၢ်ခဲ ကလံၤမုၢ်လပီသ့ၣ်တဖၣ်န့ၣ် ပကမၤနၢၤလၢကစၢ်အဂံၢ်အဘါလၢပတၢ်အိၣ်မူအပူၤန့ၣ်လီၤ. ဒီးတုၤပတၢ်အိၣ်မူ မ့ၢ်ပတၢ်အိၣ်မူလၢအလဲၤသကိးတၢ်ဒီးကစၢ်ခရံာ်, ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ကိၢ်တၢ်ဂီၤအလပီသ့ၣ်တဖၣ် ဃုာ်ဒီးကစၢ်, ဒီးမၤနၢၤတၢ်လၢကစၢ်အဂံၢ်အဘါန့ၣ် ပကလဲလိာ်က့ၤပတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် ဆူတၢ်နာ်အဂၢၢ်အကျၢၤဒီးတၢ်စံးဘျုးကစၢ် ကိးဒံကိးဂၤဒဲးန့ၣ် မ့ၢ်ယတၢ်ဟ့ၣ်ခီဟ့ၣ်နီၤ ဒီးဒုးသ့ၣ်နီၣ်ထီၣ်က့ၤလီၤပသးလၢမုၢ်တဂီၤညါအံၤန့ၣ်လီၤ. ထါစံးထီၣ်ပတြၢၤ 68 အဆၢဖိ 19 တဲဘၣ်ပှၤလီၤ. မ်ယွၤလၢအဝံပတၢ်ဝံတၢ်ယိး တနံၤဘၣ်တနံၤန့ၣ် ဘၣ်တၢ်စံးထီၣ်ပတြၢၤအီၤတက့ၢ်. တၢ်အုၣ်က့ၤခီၣ်က့ၤပှၤန့ၣ် မ့ၢ်ယွၤလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးယွၤအသးမုၢ်စီဆှံကဒုးနၢ်ပၢၢ်ပှၤအါထီၣ် လၢပတၢ်အိၣ်မူပူၤ, ပကမ့ၢ်ပှၤသ့ၣ်တဖၣ်လၢ မၤန့ၢ်တၢ်မၤနၢၤတၢ်လၢကစၢ်ယွၤအဂံၢ်အဘါကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.